ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီလၢနၤတဂ့ၤ. ဆၢထၢၣ်အီၤလၢနကိာ်အလိၤ, ပှဲၤအီၤလၢနသးအဘ့ၣ်ဘၣ်အလိၤန့ၣ်တက့ၢ်. မ့မ့ၢ်ဒ်န့ၣ်ဒီး, နကဘၣ်တၢ်အသးဘီထီၣ်ညီထၢလၢလၢယွၤဒီးပှၤကညီအမဲာ်ညါန့ၣ်လီၤ. ပကလဲၤကဒါက့ၤလၢ တၢ်ဂ့ၢ်မိၢ်ပှၢ်, တၢ်ဂ့ၢ်မိၢ်ပှၢ်လၢထါညါအံၤန့ၣ် စံးဘၣ်ပှၤ တၢ်အိၣ်မူလၢအဘၣ်ယွၤအသး, တၢ်အိၣ်မူလၢအဘၣ်ယွၤအသး, တၢ်ကတိၤလၢညါ တနံၤဘၣ်တနံၤလၢပတၢ်အိၣ်မူအပူၤ, ပလိၣ်ဘၣ်ကစၢ်ယွၤကဆှၢပှၤ, ဒီးအံးက့ၤကွၢ်က့ၤပှၤဒ်သိး ပကလဲၤတၢ်လၢတၢ်ဘၣ်ကစၢ်ယွၤအသးအဂီၢ်န့ၣ်လီၤ. ဒ်န့ၣ်အသိး စီၤပၤစီၤၡလိၤမိၤစ့ၢ်ကီးသိၣ်လိပှၤ ဒ်သိးပသုတလဲၤသဒၣ်ယွၤ ဒ်သိးပသုတလဲၤသဒၣ်ဒီးသးပ့ၤနီၣ်ကစၢ်ယွၤအတၢ်ဘျုးတၢ်ဖှိၣ် ဒီးအတၢ်မ့ၢ်တၢ်တီလၢအဟဲဘၣ်ပှၤတဂ့ၤန့ၣ်လီၤ. ပမ့ၢ်အိၣ်မူလၢတၢ်ဘၣ်ကစၢ်ယွၤအသးန့ၣ် ပကဘီထီၣ်ညီထီၣ်ဘၣ်ဘျုးဘၣ်ဖှိၣ်လၢယွၤဒီးပှၤကညီအမဲာ်ညါန့ၣ်လီၤ. အဃိဒီးပကပာ်လီၤတၢ်ဂ့ၢ်ဒီးဟ့ၣ်ဂံၢ်ဟ့ၣ်ဘါသကိးလိာ်ပသးလၢအမ့ၢ်ဝဲ တၢ်အိၣ်မူလၢအဘၣ်ယွၤအသး, တၢ်အိၣ်မူလၢအဘၣ်ယွၤအသး. ကတိၤဒိအဆၢဒိၣ် 3 အဆၢဖိ 1, စီၤပၤစီၤၡလိၤမိၤတဲဝဲဒၣ်, ယဖိခွါဧၢ, သးပ့ၤနီၣ်ယသိၣ်က့ၤသီက့ၤတၢ်တဂ့ၤ, မ်နသးတိၢ်န့ၢ်ယတၢ်မၤလိာ်တက့ၢ်. ပဝဲဒၣ်မိၢ်ပၢ်တဖၣ် ဒ်စီၤပၤစီၤၡလိၤမိၤအသိး ပဆၢမုၢ်လၢ်လၢပဖိပလံၤတဖၣ် ကလဲၤတၢ်ဒီးအိၣ်မူဝဲဒ်ယွၤအတၢ်ဘၣ်အသးအဃိ ပဘါထုကဖၣ်လၢအဂီၢ်သပှၢ်ပှၢ်န့ၣ်လီၤ. ပဆၢထံၣ်ဘၣ်ပဖိပလံၤတဖၣ် ကလဲၤတၢ်လၢယွၤအတၢ်မ့ၢ်တၢ်တီအပူၤန့ၣ်လီၤ. အဃိ စီၤယိၤဟၣ်သးပှၢ်စံးဘၣ်ပှၤဖဲ 3 ယိၤဟၣ်အဆၢဒိၣ် 1 အဆၢဖိ 4, ယတၢ်သးခုဒိၣ်န့ၣ် ယနၢ်ဟူလၢယဖိတဖၣ် လဲၤတၢ်လၢတၢ်မ့ၢ်တၢ်တီအပူၤန့ၣ် တအိၣ်ဘၣ်နီတမံၤဘၣ်. ဒ်ပဆၢလၢပဖိပလံၤတဖၣ်ကအိၣ်မူလၢတၢ်ဘၣ်ကစၢ်ယွၤအသးအသိးန့ၣ်, ပဝဲဒၣ် ပဝဲစ့ၢ်ကီးပဆၢအိၣ်မူပဝဲလၢတၢ်ဘၣ်ယွၤအသးခီဖျိ တၢ်စံးတၢ်ကတိၤ တၢ်ပာ်သူၣ်ပာ်သး ပတၢ်ဖံးတၢ်မၤလၢပဟံၣ်ဖိဃီဖိအပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်အပူၤ ဒီးလၢယွၤအတၢ်ဖံးတၢ်မၤအပူၤ လၢပကဘၣ်မၤဘၣ်ယွၤအတၢ်ဘၣ်အသးအဂ့ၤကတၢၢ်န့ၣ်လီၤ. တၢ်နီၤဖးတၢစံးဘၣ်ပှၤ, သးပ့ၤနီၣ်တၢ်ဘျုးတၢ်ဖှိၣ်ဒီးယွၤအတၢ်မ့ၢ်တၢ်တီတဂ့ၤ, သးပ့ၤနီၣ်တၢ်ဘျုးတၢ်ဖှိၣ်ဒီးယွၤအတၢ်မ့ၢ်တၢ်တီတဂ့ၤ. လၢပကအိၣ်မူလၢတၢ်ဘၣ်ကစၢ်ယွၤအသးအဂီၢ်န့ၣ်, ပတဘၣ်သးပ့ၤနီၣ်ကစၢ်ယွၤအဘျုးအဖှိၣ်ဒီးအတၢ်မ့ၢ်တၢ်တီလၢအဘၣ်ပှၤတဖၣ်န့ၣ်ဘၣ်. ကတိၤဒိအဆၢဒိၣ် 3 အဆၢဖိ 3, ဒုးလဲၤသဒၣ်တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီလၢနၤတဂ့ၤ. ဒုးလဲၤသဒၣ်တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီလၢနၤတဂ့ၤ. စီၤမိၤၡ့သိၣ်လိဒီးဒုးနၢ်ပၢၢ်ယွၤအပှၤဂီၢ်မုၢ်တဖၣ်လၢ အကတိၢ်န့ၢ်ယွၤအတၢ်မၤလိာ်ဒီးအတၢ်သိၣ်တၢ်သီတဖၣ်, ဒီးသုတသးပ့ၤနီၣ်ယွၤအဘျုးအဖှိၣ်လၢအဘၣ်အီၤတဂ့ၤန့ၣ်လီၤ. 5 မိၤၡ့အဆၢဒိၣ် 8 အဆၢဖိ 10, ဒီးတုၤနအီၣ်တၢ်ဒီးနဘျဲးအီၣ်တၢ်ဒီး နဘါစံးထီၣ်ပတြၢၤယွၤနကစၢ်လၢ ထံဂိၤကီၢ်ဂိၤအဂ့ၢ်လၢအဟ့ၣ်လီၤနၤအဃိလီၤ. စီၤမိၤၡ့သိၣ်လီၤသီလီၤပှၤအံၣ်စရ့လးဖိတဖၣ်လၢ တၢ်ဆိၣ်ဂ့ၤဒီးတၢ်ဘျုးတၢ်ဖှိၣ်လၢအဘၣ်အီၤန့ၣ် သုတသးပ့ၤနီၣ်ဝဲတဂ့ၤန့ၣ်လီၤ. တၢ်နီၤဖးခံ, တၢ်နီၤဖးခံ ပျဲယွၤဆှၢပှၤဆူတၢ်စီဆှံအကျဲ, ပျဲယွၤဆှၢပှၤဆူတၢ်စီဆှံအကျဲ, ယွၤအတၢ်ဘၣ်အသးလၢပကအိၣ်မူသကိးအီၤန့ၣ် မ့ၢ်ပကပျဲကစၢ်ယွၤဆှၢပှၤဆူတၢ်စီဆှံအကျဲန့ၣ်လီၤ. ထါစံးထီၣ်ပတြၢၤအယုၢ် 23 အဆၢဖိ 1, မၤက့ၤယသးဆၢယၤလၢကျဲအတီအလိၤတဖၣ်အပူၤလၢအမံၤအဃိလီၤ. စီၤဒၤဝံးကွဲးတၢ်မ့ၢ်တၢ်တီဒီးတၢ်စီတၢ်ဆှံအကျဲန့ၣ်လီၤ. ပမ့ၢ်ဖးဖဲ 2 ၡမူၤအ့လးအဆၢဒိၣ် 11 အဆၢဖိ 2 တုၤလၢ 27, ဖဲန့ၣ်ပကထံၣ်ဘၣ် စီၤဒၤဝံးမၤကမၣ်ကစၢ်ယွၤ, ဒီးအဝဲကွဲးထါဖဲ ထါစံးထီၣ်ပတြၢၤအဆၢဒိၣ် 51 အဆၢဖိ 17, တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤဘၣ်အီၤတရီတပါဘၣ်. စီၤဒၤဝံးပျဲ စီၤဒၤဝံးမၤကမၣ်ကစၢ်ယွၤခီဖျိအတၢ်ထံၣ်အတၢ်ဆိကမိၣ် အတၢ်ပာ်သူၣ်ပာ်သးဒီးအတၢ်မၤတဖၣ်န့ၣ်လီၤ. ယဆိကမိၣ်ဒ်ယတတဲလၢၤဘၣ်နီၤ, ဘၣ်မနုၤဃိလဲၣ် ပှၤကွၢ်ဒီးကသ့ၣ်ညါလီၤနီၤ. ဖဲန့ၣ် ဘၣ်ဆၣ်ဖဲကစၢ်ယွၤအဝံနၤသၣ်လဲၤတဲဘၣ်အီၤလၢ တၢ်မၤလၢနမၤတဖၣ်, တၢ်မၤလၢအမၤဝဲတဖၣ် မ့ၢ်တၢ်သးဘၣ်အၢလၢကစၢ်ယွၤအမဲာ်ညါလီၤန့ၣ် အဝဲပီၢ်ယၢ်လီၤက့ၤအသး, ဒီးအဝဲကွဲးထါဖဲ ထါစံးထီၣ်ပတြၢၤအဆၢဒိၣ် 51 အဆၢဖိ 17, တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤဘၣ်အီၤတရီတပါဘၣ်. စီၤဒၤဝံးပျဲကစၢ်ယွၤဆှၢအီၤထီဘိအဃိဒီး အဝဲလဲၤတၢ်လၢတၢ်မ့ၢ်တၢ်တီအပျဲဒီး မ့ၢ်ပှၤလၢအဘၣ်ဆိၣ်ဂ့ၤတဂၤန့ၣ်လီၤ. တၢ်ကတိၤလၢခံ, လၢပကအိၣ်မူတၢ်ဘၣ်ကစၢ်ယွၤသးအဂီၢ်န့ၣ် ပလိၣ်ဘၣ်ကစၢ်ယွၤ, ဒီးပျဲအီၤလၢကဆှၢပှၤဆူတၢ်စီဆှံအကျဲ, ဒီးပကသ့ၣ်နီၣ်စံးဘျုးမၤလၤကပီၤကစၢ်ယွၤလၢအမ့ၢ်တၢ်မ့ၢ်တၢ်တီကစၢ်တဂၤန့ၣ်လီၤ. စံးထီၣ်ပတြၢၤအဆၢဒိၣ် 105 အဆၢဖိ 8, ဃုယွၤဒီးအဂံၢ်အဘါ, ဃုအမဲာ်တထံၣ်ဃီတက့ၢ်. သ့ၣ်နီၣ်ထီၣ်က့ၤတၢ်လီၤလးလၢအမၤတ့ၢ်ဝဲတဖၣ်ဒီး အဝဲဒၣ်မ့ၢ်ယွၤပကစၢ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲဒၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.